ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲဖးတံၢ်န့ၢ်ကလီ ဟ့ၣ်ကလီ န့ၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်အခိၣ်ဃိဒီး သးအိၣ်ဖးဒုးနၢ်ဟူဘၣ်လိာ်သး ဒီပုၢ်ဒီဝဲၢ်တမူတကိး လၢ အဝဲပပှၤကညီအတၢ်စံၣ်စိၤတဲစိၤဒ်အမ့ၢ်ဝဲဘၣ်ဃးလၢတၢ်ပၢၢ်ဆၢ, ကညီတၢ်ပၢၢ်ဆၢတၢ်စံၣ်စိၤတဲစိၤနီၤ, ပပှၤကညီတၢ်ပၢၢ်ဆၢ ပပှၤကညီတၢ်စးထီၣ်ထီဒါက့ၤ ဂၢၤလီၤက့ၤအသး, ဒီတဒၢလီၤက့ၤအသး အတၢ်စံၣ်စိၤတဲစိၤလၢအပူၤကွံာ်နီၤ, အဝဲဒၣ်မ့ၢ်တၢ်ဂ့ၢ်လၢအပူၤကွံာ်လံ ဘၣ်ဆၣ်သနာ်က့မ့ၢ်တၢ်ဂ့ၢ်လၢအနီၢ်ကီၢ်လီၤ ယအဲၣ်ဒိးတဲန့ၣ်နီၤ, တမ့ၢ်တၢ်လံၣ်တၢ်လီ တမ့ၢ်ကဲသိး ပူလၢ ပတဲအီၤဝံၤဒီးပှၤဟဲသံကွၢ်ပှၤ ပဒုးနဲၣ်အမိၢ်လံၤမိၢ်ပှၢ်တဘၣ်ဘၣ်ယၤန့ၣ်တမ့ၢ်ဘၣ်နီၤ, အဝဲအံၤန့ၣ် တၢ်လၢယဖးသ့ၣ်တဖၣ်အံၤန့ၣ် ကဘၣ်ဃုာ်ဝဲဒၣ်ဒီး မုၢ်ဂၢ်ဖါတံၢ်သ့ၣ်တဖၣ် ဒီးသရၣ်သမါသ့ၣ်တဖၣ်အမံၤအသၣ်ကပာ်ဝဲလီၤ. ဒီးတနီၤနီၤဒ်လၢယဖးပၠးလံၤအံၤ အဝဲသ့ၣ်ကအိၣ်မူတ့ၢ်ဝဲ ဒီးကအိၣ်လၢမံၤတုၤပှၢ်တီၤအလီၢ်, တနီၤနီၤဒ်လၢအဆွေအမျိုးကျါ ဒီးဟံၣ်ဖိဃီဖိကလဲၤပူၤကွံာ် အမါအဖိဧါ မ့ၢ်ဘၣ် အပုၢ်ဧါအကၠီဧါ အမိၢ်အပၢ်ကအိၣ်တ့ၢ်ဝဲကအိၣ်နီၤ, အခိၣ်ဃိဒ်လဲၣ်ဂ့ၤ ဒ်လီၢ်ဂီၤအံၤန့ၣ် အဝဲအံၤ မ့ၢ်ဝဲဒၣ်ဒ်သိးပကသ့ၣ်ညါထွဲက့ၤ ပခိၣ်ပနၢ်အတၢ်ကျဲးစၢးတ့ၢ်တၢ်လၢအပူၤကွံာ် ဒီးတုၤလၢခဲကနံၣ်အံၤတဆိကတီၢ်ဒံးဘၣ်အဆၢကတီၢ်အသိးန့ၣ် ပတတုၤလၢတၢ်သဘျ့ဘၣ်တမံၤန့ၣ် ပတၢ်စံၣ်စိၤတဲစိၤ ပတကြၢးမၤလီၤမၢ်ဘၣ်ဒီး ပမ့ၢ်တုၤလၢအဝဲပတၢ်သဘျ့ပတၢ်မၤနၢၤအဖီတၢၢ်လံဘၣ်ဆၣ် အဝဲတၢ်သ့ၣ်တဖၣ်ပကြၢးသ့ၣ်နီၣ်ထီၣ်တဘျီဘျီတဲကၠိက့ၤ အဝဲဖိလံၤ လၢခံတကၠိသ့ၣ်တဖၣ်နီၤ, အဝဲလံာ်ယတၢ်ပညိၣ်န့ၣ်မ့ၢ်ဝဲဒၣ်ဒ်သိးဒီး ဖိလံၤလၢလီၢ်ခံတကၠိ ကသ့ၣ်ညါထွဲက့ၤဒီး အဝဲယဒုးယပာ်လီၤလီၤနီၤ, တမ့ၢ်လၢယအဲၣ်ဒိးဒုးအိၣ်ထီၣ်တၢ်အဒူၣ်အဆၢ တမ့ၢ်လၢယအဲၣ်ဒိးဒုးအိၣ်ထီၣ်တၢ် ပဲာ်ထံနီၤဖးဘၣ်နီၤ, အခိၣ်ဃိန့ၣ် မ့ၢ်ဝဲဒၣ် ဒ်သိးလၢ အဝဲကသ့ၣ်ညါထွဲက့ၤဒီးလံာ်ဖိဝဲအံၤဒုး မ့ၢ်အိၣ်လၢဒၢးတဖျၢၣ်တဘ့ၣ်ဒုး ဖးဂ့ၤညါမးလၢထံကီၢ်ဝဲအံၤ, ဒီးပမ့ၢ်ဘၣ်တဲလၢတၢ်လီၢ်ကိးပူၤဒဲးဘၣ်ဆၣ် ပမ့ၢ်ကဲဝဲပှၤကညီဖိန့ၣ်ဒုး ပမ့ၢ်အိၣ်ဒီးလံာ်ဖိသ့ၣ်တဖၣ်အံၤဒုး ဖးဂ့ၤညါဘၣ်ဆၣ်သနာ်က့ဒီး ယကနီၤလီၤခီလီၤ, အဃိန့ၣ် ယနီၤလီၤခီလီၤလၢ လံာ်ဒုး ယတၢ်လၢတၢ်ပှဲၤတအိၣ်ဘၣ်, ဒီး ယတၢ်လၢတၢ်ပှဲၤမ့ၢ်အိၣ်န့ၣ် ယအဲၣ်ဒိးမၤအါထီၣ်ဒီး ယအဲၣ်ဒိးနီၤလီၤစ့ၢ်ကီးလီၤနီၤ, ခီဖျိတဘၣ်ဂီၢ်ဘၣ်အခိၣ်ဃိဒီး ဝံသးစူၤယၤနီၤ, ဒီးယဖးလံာ် ဒီးယပာ်လီၤတၢ်ဂီၤဃီန့ၣ် မ့ၢ်တဘၣ်လိာ်သးဘၣ်ဃီန့ၣ် ဝံသးစူၤယၤ, ယတမ့ၢ်ပှၤလၢ အဝဲ လၢပှဲၤလၢ တၢ်တံၤထီၣ်တၢ်ဂီၤတၢ်ဖီၣ်စ့ၢ်ကီးဘၣ်နီၤ, ဘၣ်ဆၣ်သနာ်က့ဒ်လဲၣ်ဂ့ၤဒ်လီၢ်ဂီၤ ခဲအံၤဒုးပကလဲၤလၢပ တၢ်ဂ့ၢ်တၢ်ကျိၤလၢဆူမဲာ်ညါ ပကဖးဒုးနၢ်ဟူလိာ်သးနီၤ. အဝဲန့ၣ် ပဖးဒုးနၢ်ဟူလိာ်သး ဖဲလၢ အဝဲ တၢ်ဂ့ၢ်တၢ်ကျိၤလၢအပူၤကွံာ် ပဖဲပပှၤကညီ အဝဲအလံာ်အတၢ်ပရၢပၢဆှၢ အဝဲဒုးအိၣ်ထီၣ်ဝဲ အတၢ် အလံာ်တၢ်ကစီၣ်ဖိသ့ၣ်တဖၣ်နီၤ, အခိၣ်ဃိန့ၣ်ဒီး ဘၣ်တၢ်ထီဒုၣ်ထီဒါအီၤ ဘၣ်တၢ်မၤဟူးဟးဂီၤအီၤ အဝဲတကးဒံးဘၣ် ပပှၤကညီစ့ၢ်ကီးလၢအပူၤကွံာ်န့ၣ် မၤစၢၤဘၣ်က့ၤဖဆပလသ့ၣ်အိၣ်က့ၤနီၤ, ခဲအံၤန့ၣ်နီၤ ပကလဲၤက့ၤလၢအခိၣ်တီလၢအသီတခါန့ၣ် ကဝဲ တၢ်ဖ့ၣ်ဆၢဆူၣ်ထီၣ်နီၤ, တၢ်ဖ့ၣ်ဆၢဆူၣ်ထီၣ်နီၤ. တုၤမ့ၢ်တၢ်ထံၣ်လိာ်သးဒီး အူနူၤဝံၤအလီၢ်ခံ ပယီၤအတၢ်ပရၢတဖၣ်ကွဲးတၢ်တခီတၢၤလၢကညီအဂ့ၢ်အကျိၤ ပဲာ်အၢပဲာ်သီကညီဖိတဖၣ် အကလုာ်ကလုာ် ဒ်အမ့ၢ်ပှၤမၤတၢထီၣ်တၢလီၤတၢ် တမျိးတမျာ် ပှၤအၢပှၤသီ ပှၤမၤလဲၢ်အီၣ်ကီၢ်အနီၣ်လဲၢ် ပှၤမၤဟးဂီၤထံကီၢ် ဒီးပယီၤမုၣ်ခွါဒီးသးစၢ်တဖၣ် လူၤထၢစ့သကုၤဆးဒးလၢလ့ၣ်မ့ၣ်အူပူၤ လၢသိၣ်လ့ၣ်ကျဲ ဒီးသိၣ်လ့ၣ်အိၣ်ကတီၢ်အိၣ်ပတုာ်အလီၢ်လီၤ. အဝဲသ့ၣ်ဒုးအိၣ်ထီၣ်အသုးတဖၣ် ချ့ဒံၣ်ချ့ဒုးလၢတၢ်ဆီၣ်လီၤကညီတဖၣ်အဂီၢ်န့ၣ်လီၤ. လၢတၢ်ဒုးအိၣ်ထီၣ်သုးအပူၤ ကိးန့ၢ်ပှၤအၢပှၤသီတမျိးတမျာ် ပှၤတၢ်မၤတအိၣ်ပၢၢ်တုၤဒၣ်လဲာ် ပှၤဘၣ်တၢ်ဒုးဃာ်အီၤ ဒ်ပှၤဃိာ်ဖိလၢအနံၣ်တပှဲၤထီၣ်ဒံးတဖၣ်လီၤ. ပှၤသ့ၣ်တဖၣ်အံၤ တမ့ၢ်ပှၤလၢအနၢ်ပၢၢ်သုးတၢ်သိၣ်တၢ်သီ ဒီးပှၤတဖၣ်လၢအတၢ်ဒိကနၣ်တအိၣ်ဘၣ်. မ့မ့ၢ်ပှၤလံၤလူၤကျူစါလၢအမၤအၢမၤသီတၢ်တဖၣ်န့ၣ်လီၤ. လၢသထူၣ်ဒီးတနီသရံၣ်ကီၢ်ခီတခီ ဖဆပလ အနီၣ်လဲၢ်ဖိ စၢ်ဒီးအပှၤစိာ်စုကဝဲၤ လဲပံၤတဖၣ် ဝ့ၤဝီၤလၢကညီဒူသဝီတဖၣ် ဖီၣ်ကညီ ဟံးန့ၢ်တၢ်စုကဝဲၤ, အိၣ်ဒီး license, ဟံးန့ၢ်တၢ်ဖိတၢ်လံၤ, ဂုာ်ဆူၣ်ဖျိဆူၣ်တၢ်, တၢ်ဂ့ၢ်ဘၣ်တၢ်တီၣ်ထီၣ်ဆူ ဖဆပလအိၣ်သနာ်က့ အဝဲသ့ၣ်တကနၣ်ဃုာ်ဘၣ်အမဲာ်ညါ တၢ်မၤဆူၣ်မၤစိး မၤတတီတတြၢ် မၤအၢမၤသီတဖၣ် ယံာ်ထီၣ်အါထီၣ်အဃိ KNDO တဖၣ်ပာ်ဖှိၣ်ထီၣ်အသးဒီး မိၢ်အဂၢၢ်သး MNDO တဖၣ်ဒီး ထီၣ်ဟံးန့ၢ် မီလမၠဲၣ် သထူၣ် စွ့က့ၤ လၢဒိၣ်ဝ့ၢ်တဖၣ်ဖဲ 1948 နံၣ် လါအီကူး 31 သီ လါစဲးပထ့ဘၢၣ် 1 သီ အနံၤန့ၣ်လီၤ. ဖဆပလပဒိၣ်တဖၣ် ဟဲထံၣ်လိာ်သးဒီး KNU ခိၣ်နၢ်တဖၣ် ဒီးဃ့လၢတၢ်က့ၤဟ့ၣ်က့ၤဝ့ၢ်တဖၣ် ဒီးလၢတၢ်ကတိၤသကိးတၢ်အပူၤ ဖဆပလခိၣ်နၢ်တဖၣ်အၢၣ်လီၤဝဲလၢ တဟံးန့ၢ်ဆူၣ်ကညီအကျိအဝၣ်အစုကဝဲၤတဖၣ်လၢၤအဃိ ကညီခိၣ်နၢ်တဖၣ် ဟ့ၣ်ကဒါက့ၤဝ့ၢ်တဖၣ်ဆူအဝဲသ့ၣ် မုာ်မုာ်န့ၣ်လီၤ. ဖဆပလခိၣ်နၢ်တဖၣ် တတီဒီးအတၢ်ကတိၤဘၣ် အခိၣ်တလိၤအၢထီၣ်တခီန့ၣ်လီၤ. အဝဲသ့ၣ်ကျဲၤပစုၣ်ပတ့ၤလၢ တၢ်အိးထီၣ် လဲၤပံၤသုးတဖၣ် ဒီးအသုးဖိအဂံၢ်အဘါအိၣ်ထီၣ်ဖဲအကြၢးလံအဃိ မၤဆူၣ်မၤစိးတၢ်အါထီၣ် လူၤတမျၢ်ကညီဒူသဝီတဖၣ် ဖီၣ်ဒိတီၢ်ကညီတဖၣ်အါထီၣ်န့ၣ်လီၤ. ဖဲအံၤအလီၢ်အိၣ်လၢ ပကပာ်ဖျါထီၣ်ပပှၤကလုာ်တဖၣ်အဂ့ၢ်စ့ၢ်ကီးလီၤ. ပပာ်ဖျါထီၣ်တ့ၢ်လံလၢထးဖဲ ဖဆပလပဒိၣ် ဘၣ်ကီ ဘၣ်ပျံၤဘၣ်ဖုး ဘၣ်ယိၣ်ဘၣ်ဘှီတၢ်အဒိၣ်ကတၢၢ်အခါ ဃ့ကညးခိၣ်နၢ်လၢကမၤစၢၤအဝဲသ့ၣ်ဒီး ကညီ KNDO တဖၣ် တၢ်မၢအခိးဃာ်ပၢၤဃာ်ဝ့ၢ် တကူၣ်ဒၣ်လဲာ်န့ၣ်လီၤ. တုၤမ့ၢ်ကညီဖိတဖၣ်န့ၢ်စိန့ၢ်ကမီၤထီၣ်တစဲးဒီး လၢအကဖံးမၤတၢ်အိၣ်ဒီးတၢ်ဒိကနၣ်ဂ့ၤဂ့ၤ, ဒီးမၤတၢ်ဒ်သိးကမျၢၢ်ဒီး ပှၤထံဂုၤကီၢ်ဂၤလၢအအိၣ်လၢကီၢ်ပူၤအံၤတဖၣ် ကစံးပတြၢၤဘၣ်အီၤအဂီၢ်န့ၣ် ကညီတဖၣ်တမၤဒ်န့ၣ်ဘၣ်. မ့မ့ၢ် အသွံၣ်ကဖိထီၣ် ပာ်ထီၣ်ထီအသး ပာ်ဒိၣ်အသး အီသံးအီဂၤ မူၤသံဘှီးသံ ဆိၣ်ထူသူၣ်ဂဲၤဖးခူ အါမးစ့ၢ်ကီးန့ၣ်လီၤ. လၢတၢ်မၤန့ၢ်ကျိၣ်စ့လၢ တၢ်ဖံးတၢ်မၤအဂီၢ်စ့ၢ်ကီး တၢ်မၤလၢအထီဒါကမျၢၢ်တဖၣ်အိၣ်စ့ၢ်ကီးဝဲန့ၣ်လီၤ. တယံာ်ဘၣ်ဒီး 1948 နံၣ် လါဒံၣ်စ့ဘၢၣ်အပူၤ တၢ်လူၤဟံးက့ၤ ကညီ UMP ဒီး ကညီဂၢၤကီၢ်ဒီး ကညီစိးစုကဝဲၤလၢ အပၢသ့ၣ်ပှၢ်တၢ်မၤတဖၣ်အစုကဝဲၤခဲလၢာ်န့ၣ်လီၤ. အဆိကတၢၢ် စီၤထၢၣ်ခဲၣ်ဘၣ်တၢ်ပျၢ်လီၤအီၤဒီး ပယီၤသုးလဲပံၤတဖၣ် ဒီးအဝဲလဲၤဟံးန့ၢ်ကညီ UMP လၢဘျံးဒဝဲၢ်တဖၣ်အကျိ ဖီၣ်ကညီ UMP လၢဘျံးဒဝဲၢ်တဖၣ်ခဲလၢာ်ဒီး ဟဲက့ၤဆှၢအီၤဆူဝ့ၢ်တကူၣ်န့ၣ်လီၤ. စးသီအလီၢ်ခံ တၢ်ဖီၣ် KNDO ဒီး MNDO ခိၣ်နၢ်လၢမီလမၠဲၣ်, ဘျံးဒဝဲၢ်, သးယၤဝတံၤ, ဟီကတးဒီး တၢ်လီၢ်အဂၤတဖၣ်တနီၤစ့ၢ်ကီးခဲလၢာ်န့ၣ်လီၤ. လၢဒဝဲၢ်တခီ ပယီၤသုးတဖၣ် လဲၤကဝီၤကညီအသဝီတဖၣ် ခးနါစိၤတၢ်အဃိ ကညီတဖၣ်အသွံၣ်စးထီၣ်ဂၢ်လီၤအသးန့ၣ်လီၤ. တကတီၢ်ဃီန့ၣ် ပယီၤသုးတဖၣ်ကဝီၤခးကညီသဝီဖဲ သနါဆီ ခးကညီတဖၣ် ကညီဖိသံတနီၤ တၢ်ဒွဲၣ်ကွံာ်ဟံၣ်တဘျုးဖျၢၣ်ဒီး စိာ်ကွံာ်ကညီအတၢ်ဖိတၢ်လံၤအါမးစ့ၢ်ကီးန့ၣ်လီၤ. ပယီၤလဲပံၤဒီးဂၢၤကီၢ်တဖၣ် ခိးတၢ်လၢသိလ့ၣ်ကျဲအစၢၤ ဃံးတဖၣ် ဒီးသိလ့ၣ်လဲၤတခိၣ်လၢ်လၢ်န့ၣ် ကိးလီၤပှၤလဲၤတၢ်ဖိတဖၣ်, ကညီမ့ၢ်အိၣ်ဒီး ဃုကမူၣ်ကၢ် ဃုကမူၣ်တၢ် စိာ်ကွံာ်တၢ်လၢအသးလီဝဲ, ဒီးလၢခံတစဲး ဖီၣ်ကညီဖိတဖၣ်စံးဝဲလၢ ကဆှၢဝဲဆူပၢၤကီၢ်ဝဲၤဒၢး, ဘၣ်ဆၣ်တၢ်တနၢ်ဟူလၢၤအကစီၣ်ဘၣ်န့ၣ်လီၤ. မ့ၢ်လၢတၢ်ဆှၢထီၣ်ဒ်အံၤသိးအဃိ, လၢတၢ်ပာ်ဖျါထီၣ်တၢ်ထီဒါ ဖဆပလပဒိၣ် အတၢ်မၤတတီဒ်အံၤသိးအဂီၢ် ဖဲ 1948 နံၣ် လါယနူၤအါရံၤ 27 သီန့ၣ် ကညီတဖၣ်ထီၣ်ဟံးန့ၢ်တီအူဝ့ၢ်ဒီဖျၢၣ်ဒီး ဖဲလါယနူၤအါရံၤ 28 သီန့ၣ် ထီၣ်ဒုးဟံးန့ၢ်ပသံၣ်ဝ့ၢ်, ဘၣ်ဆၣ်ဟံးဝဲတန့ၢ်ခဲလၢာ်ဒီး တုၤမ့ၢ်ပယီၤသုးဒုးကဒါက့ၤဝ့ၢ်ဒီး မၤန့ၢ်က့ၤဝဲကညီ, မၤန့ၢ်က့ၤဝဲညီကဒါန့ၣ်လီၤ. ပယီၤဖဆပလအသုးတဖၣ်စ့ၢ်ကီး ဖဲ 1948 နံၣ် လါဒံၣ်စ့ဘၢၣ် 28 သီဟါန့ၣ် လဲၤကဝီၤ KNU လီၢ်ခၢၣ်သးဝဲၤလီၢ်ဒီး ကညီဖိအိၣ်တၢ် ဒီးကဝီၤဖဲ ဆါဆီဝ့ၢ်တကူၣ် ဒီး ခးနါစိၤကျိ ဃုကမူၣ်တၢ်မၤတရီတပါတၢ် ဒွဲၣ်ကွံာ်ကညီဟံၣ်ဃီတနီၤ, ကညီဖိမုၣ်ခွါသံဝဲ 10 ဂၤဃၣ်ဃၣ်ဒီး 31 49 နံၤဂီၤန့ၣ် လီၤကဝီၤ KNDO န့ၣ်လီၤကဝီၤ KNDO လီၢ်ခၢၣ်သးဖဲအ့စ့ၣ်ဒီး ကညီအိၣ်တၢ်အလီၢ်အကျဲလၢအ့စ့ၣ်ဝ့ၢ်ပူၤဒီး သမၢခဲလၢာ်စးထီၣ်ဒုးကညီဒီနံၤ အဝဲန့ၣ်စ့ၢ်ကီး ဘိးဘၣ်ပာ်ဖျါထီၣ်ဝဲဒၣ်လၢ KNDO ဒီး MNDO မ့ၢ်ကရၢတဖိးသဲစးတဖၣ် ဒီးကညီဖိတဖၣ်စ့ၢ်ကီး မ့ၢ်တဒုးဆှၢခီၣ်ဆၢတၢ်ဘၣ်ဒီးကသံအဃိ, ဒ်သိးတသံအဂီၢ် ဖဲစုကဝဲၤ အိၣ်ဒီးအီၤ ခီၣ်ဆၢဒုးဆှၢဒုၣ်ဒါဒီး ဟ့ၣ်လီၤတၢ်ကလုၢ်ဆူကညီလၢ ကီၢ်ပယီၤပူၤခဲလၢာ်လၢကဂဲၤဆၢထၢၣ်ပၢၢ်ဆၢထီဒါက့ၤ ဖဆပလပဒိၣ်အဃိ, ကညီစုကဝဲၤတၢ်ပၢၢ်ဆၢစးထီၣ်ဝဲဒၣ်လၢ လါယနူၤအါရံၤ 31 သီ နံၤအဝဲအံၤ ဘၣ်တၢ်သ့ၣ်ညါပာ်ကဲအီၤ ဒ်ကညီတၢ်ပၢၢ်ဆၢမုၢ်နံၤအသိးန့ၣ်လီၤ. အဝဲဒီပုၢ်ဝဲၢ်သ့ၣ်ဧၢနီၤ ပဖးဒီးပနၢ်ဟူဘၣ်လံနီၤ, အဝဲ ပှၤပယီၤဖိသ့ၣ်တဖၣ်အတၢ်ပာ်သူၣ်ပာ်သးနီၤ, ဒီးပဝဲပကဲပှၤကညီဖိသ့ၣ်တဖၣ်အတၢ်ပာ်သူၣ်ပာ်သးပသ့ၣ်ညါဘၣ်လံနီၤ, ဒ်အခိၣ်တီပာ်လီၤဝဲဒၣ်အသိး တၢ်ဖ့ၣ်ဆၢဆူၣ်ထီၣ်န့ၣ် အဝဲန့ၣ် ပသ့ၣ်ညါဘၣ်လံနီၤ, ဒ်ပဖးဒုးနၢ်ဟူလိာ်သးအသိး အဝဲအံၤ တမ့ၢ်တၢ်တဲမုာ်နၢ်ဘၣ်, အဝဲအံၤ တမ့ၢ်တၢ်တဲနါစိၤဘၣ်, အဝဲအံၤ တမ့ၢ်တၢ်တဲအူကလံၤဘၣ်နီၤ, မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤနီၢ်နီၢ်လၢအပူၤကွံာ်အမၤတ့ၢ်အသး လၢကီၢ်ပယီၤပူၤ လၢကလုာ်ဒူၣ်သ့ၣ်တဖၣ်ဒ်အမ့ၢ်ဝဲ ကလုာ်အါဒူၣ်လီၤ ဘၣ်တူၢ်တၢ် တမ့ၢ်ထဲကညီဖိတဒူၣ်ဘၣ်နီၤ, အခိၣ်ဃိန့ၣ် တုၤဒၣ်လဲာ်ခဲကနံၣ်အံၤဒၣ်လဲာ်လၢနၣ်ရံၣ်ဒီးဆၢကတီၢ်အံၤဒၣ်လဲာ်န့ၣ်နီၤ တဘၣ်ဂီၢ်ဖီဒ့ဒံးဘၣ်နီၤ, ဘၣ်ဆၣ်သနာ်က့ဒီး ပဝဲလၢပန့ၢ်ဘၣ်တၢ်ခွဲးတၢ်ယာ်လၢထံသၢဘ့ၣ်ကီၢ်သၢဘ့ၣ်အံၤန့ၣ်နီၤ, အခိၣ်ဃိန့ၣ်နီၤ ခဲယနၢ်ဟူဘၣ် ပပှၤသုးမုၢ်သံၣ်ဘိသ့ၣ်တဖၣ်အဂံၢ်ဆူၣ်ထီၣ်ဘါဆူၣ်ထီၣ်လံ, အခိၣ်ဃိန့ၣ် ဒ်ပနၢ်ဟူ အဝဲတၢ်ဒ့စၢၤဒ့ဘူးလီၤန့ၣ်နီၤ, အဝံသးစူၤ အဝဲပကဝံစၢၤလိာ်ယူၤစၢၤလိာ်သးတၢ်ဒ်အါထီၣ်တက့ၢ်နီၤ, ခဲအံၤန့ၣ် ပကလဲၤလီၤတၢ်ဂ့ၢ်လၢအခိၣ်တီအသီတခါဒီးနီၤ ကညီအတၢ်ဟူးတၢ်ဂဲၤတဖၣ် ဖဲဟီၣ်ခိၣ်တၢ်ဒုးခံဘျီတဘျီဝံၤအလီၢ်ခံနီၤ, ကညီအတၢ်ဟူးတၢ်ဂဲၤတဖၣ် ဖဲဟီၣ်ခိၣ်တၢ်ဒုးခံဘျီတဘျီဝံၤအလီၢ်ခံ ကမၤအသးဒ်လဲၣ်န့ၣ် ပကဖးဒိကနၣ်ကွၢ် လၢလံာ်ကညီအတၢ်ဟူးတၢ်ဂဲၤ တုၤလီၤ 1941 နံၣ်န့ၣ် ပပာ်ဖျါထီၣ်ကညီဖိတဖၣ်အတၢ်ဖျိးစိလၢကလုာ်ဂၤတဖၣ်အမဲာ်ညါလၢ တၢ်ကူၣ်ဘၣ်ကူၣ်သ့ဒီး တၢ်မၤလိမၤဒိး လၢတၢ်ကရၢကရိ တၢ်လိာ်ခိၣ်လိာ်ကွဲဒီး တၢ်သူၣ်ဝံၣ်သးဆၢတဖၣ်အပူၤန့ၣ်လီၤ. တုၤမ့ၢ်ဟီၣ်ခိၣ်တၢ်ဒုးခံဘျီတဘျီဝံၤဒီး ကညီတဖၣ်အိၣ်ဒီးတၢ်မုၢ်လၢ်ဖးဒိၣ်လၢ မ့ၢ်အိၣ်ထီၣ်ဒီးကညီကီၢ်သဘျ့န့ၣ် ကဒုးဒိၣ်ထီၣ် ဒုးထီထီၣ်က့ၤကညီဖိခဲလၢာ်, ဒီးဒ်အဖျိးစိတ့ၢ်လၢတၢ်တဘျုးမံၤ အသိး ကဖျိးစိဂ့ၤထီၣ် ဒိၣ်ထီၣ်အါထီၣ်လၢတၢ်တဘျုးမံၤအပူၤန့ၣ်လီၤ. ဘၣ်ဆၣ်ကညီအတၢ်ဂဲၤလိာ်လၢကီၢ်သဘျ့အဂီၢ်န့ၣ် တၢ်တြီအီၤ, တၢ်မၤတံာ်တာ်အီၤ, တၢ်ကျဲးစၢးဆီၣ်လီၤအီၤ, တုၤလၢတၢ်ဒုးထီဒါအီၤအဃိ ထဲသိးကညီဖိတဖၣ် အိၣ်ဒီးတၢ်မုၢ်လၢ်ဒီးတၢ်နာ်အသိး တၢ်တမၤအသးဘၣ်. ကညီဖိအတၢ်ဂဲၤလိာ်အကျါတနီၤ မ့ၢ်ဒ်အဖီလာ်အသိးအံၤန့ၣ်လီၤ. တၢ, မုၢ်ကျိၤဝဲၤကွာ်နီၤ. ပပာ်ဖျါထီၣ်တ့ၢ်လၢညါလၢ ကညီဖိတဖၣ်ခဲလၢာ်ဃၣ်ဃၣ် မ့ၢ်ပှၤထူစံာ်လိာ်ပှဲၤ မၤအီၣ်စံာ်ကျီၢ်ဒီးကၢတဖၣ် ဒီးတနီၤမၤအီၣ်ဘူးလဲ, တနီၤမၤသ့ၣ်မၤဝၣ်ဒီး ဖဲစၢၢ်ပူၤထးပူၤအိၣ်အလီၢ် စၢၢ်ထးတၢ်မၤအိၣ်စ့ၢ်ကီးတဒိၣ်တဆံးန့ၣ်လီၤ. တုၤမ့ၢ်ဟီၣ်ခိၣ်တၢ်ဒုးခံဘျီတဘျီဝံၤ ကညီတဖၣ် အမဲာ်ကၠီၣ်ထီၣ်အသးလၢ ပနံာ်ကၤတၢ်အတၢ်ဖံးတၢ်မၤအဂီၢ်န့ၣ်လီၤ. ကညီကၤတၢ်ကရၢဖးဒိၣ် KTC Karen Traditional Cooperation ဘၣ်တၢ်ဒုးအိၣ်ထီၣ်အီၤ အစ့မိၢ်ပှၢ်ပှဲၤထီၣ်အကလီၢ်တဖၣ် အိၣ်ထီၣ်ဒီး အ director ပၢဆှၢတၢ်တဖၣ်ဒီး ဟံးထီၣ်တၢ်ပှ့ၤဘုဆါဘုလီၤ, လီၤဆီဒၣ်တၢ်, ဒီးတၢ်မၤအဂၤတနီၤစ့ၢ်ကီး ကညီဖိတဖၣ်နုာ်လီၤမၤအါမး ပှၤထူစံာ်လိာ်ပှဲၤတဖၣ်အါတက့ၢ် မ့ၢ်ကညီဖိအဃိ တၢ်မၤလဲၤထီၣ်လဲၤထီဂ့ၤမး, ဘၣ်ဆၣ်တုၤတၢ်ပၢၢ်ဆၢတၢ်ဒုးကဲထီၣ်ဒီး ခိၣ်နၢ်တဖၣ်တၢ်ဖီၣ်အီၤ, တၢ်မၤလဲၤခိၣ်ခံခိၣ်လာ်ဒီး KTC စ့ၢ်ကီးဟးဂီၤဝဲန့ၣ်လီၤ. ကညီလၢအကျိၣ်အစ့အိၣ်ဖဲအကြၢးတဖၣ်, ပှ့ၤစဲးဖိတဖၣ်, ဘှီထီၣ်သ့ၣ်စဲး, ဘုစဲး, ထံခုၣ်စဲး, ထံခုၣ်စဲး တနီၤပှ့ၤသိလ့ၣ်တဖၣ်ဒီး မၤတၢ်ဆှၢထီၣ်ဆှၢလီၤတၢ်မၤဒီး ကဲဘျုးကဲဖှိၣ်ကစီဒီလီၤ. ကညီတနီၤစးထီၣ်ဒုးအိၣ် တၢ်ဆါတၢ်ပှ့ၤအလီၢ် ကျးတဖၣ်လၢ ဝ့ၢ်တဖၣ်အပူၤဒီး လၢဝ့ၢ်တကူၣ်အပူၤစ့ၢ်ကီး ကညီအကျးတဖၣ် ပၢၢ်ထီၣ်အိၣ်ထီၣ်ဝဲဘၣ်ဆၣ် တၢ်ဖံးတၢ်မၤလၢပယၢၤထီၣ်တဖၣ်ခဲလၢာ် ဟးဂီၤကွံာ်ဝဲ ဖဲကညီတၢ်ပၢၢ်ဆၢစးထီၣ်ဝဲန့ၣ်လီၤ. လၢတၢ်မၤသ့ၣ်မၤဝၣ်တခီ, ဒ်ကညီဖိတဖၣ်မ့ၢ်ပှၤမၤတၢ်မၤအံၤအသိး, တုၤမ့ၢ်ဟီၣ်ခိၣ်တၢ်ဒုးခံဘျီတဘျီဝံၤ, ကညီနုာ်လီၤမၤတၢ်မၤအါထီၣ် ကညီလၢ အိၣ်ဒီး ကသ့ၣ်ကဆီအါဂၤက့ၤလီၤအိၣ်လၢတီအူ ကဲထီၣ်သ့ၣ်ခိၣ်တဖၣ်လၢ တၢ်မၤသ့ၣ်မၤဝၣ်တဖၣ်အတၢ်မၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, အဝဲအံၤ မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢမုၢ်ကျိၤဝဲၤကွာ်နီၤ ကညီဖိသ့ၣ်တဖၣ်, ခဲအံၤန့ၣ် တၢ်လိာ်ခိၣ်လိာ်ကွဲနီၤ တုၤဟီၣ်ခိၣ်တၢ်ဒုးတၢ်ယၤခံဘျီတဘျီဝံၤ KAA ကညီတၢ်လိာ်ကွဲကရၢဟူးဂဲၤထီၣ်က့ၤ ကျဲးစၢးဝဲလၢကညီဖိအတၢ်လိာ်ခိၣ်လိာ်ကွဲအကလုာ်ကလုာ်အဂီၢ်, ဒုးအိၣ်ထီၣ်ကညီတၢ်လိာ်ကွဲတၢ်ပြၢတဖၣ်, ဒီးလၢအခီၣ်ထံး စးနံၣ်ကညီဖိမုၣ်ခွါအါဂၤဖျိးစိဒံးဝဲလၢ တၢ်လိာ်ခိၣ်လိာ်ကွဲတဘျုးမံၤအပူၤလီၤ. တဘျုးမံၤအပူၤ, လီၤဆီဒၣ်တၢ်ကညီမုၣ်ဒ်နီၢ်လူနၢ်သ့, နီၢ်ရံနၢ်မၠး, နီၢ်ဖဲန့ၣ်, နီၢ်မိရံးတဖၣ်ဖျိးစိလၢ ကလုာ်မုၣ်အဂၤတဖၣ်အမဲာ်ညါ, ဘၣ်ဆၣ်လၢတၢ်ဂ့ၢ်အါမံၤ အဃိ ကလုာ်ဂၤတဖၣ်ဖျိးသဒၣ်ကညီဖိတဖၣ်လီၤ. မုၢ်မဆါတနံၤအံၤ လၢတၢ်လိာ်ခိၣ်လိာ်ကွဲကိးမံၤဒဲးအပူၤ ကညီဖိတပၣ်ဒၣ်လဲာ်အါအါလၢၤဘၣ်. နီၣ်ဂံၢ် 3, တၢ်ကူၣ်ဘၣ်ကူၣ်သ့ဒီးတၢ်မၤလိမၤဒိး. ပဝဲပကဲပှၤကညီအံၤ ပတစူၢ်က့ဘၣ်, ပဖးဘၣ်က့ၤပဂ့ၢ်ပကျိၤ ကဲသိးပမၤလိဘၣ်က့ၤတၢ်သ့ၣ်တဖၣ်အံၤန့ၣ် ကဲသိးပဃုကွၢ်ထံက့ၤနီၤ. ပကဲပှၤကညီအံၤ ပဖျိးစိဒီးပခိၣ်နူာ်ဂ့ၤယ့ၤနီၤ. တၢ်ကူၣ်ဘၣ်ကူၣ်သ့ဒီးတၢ်မၤလိမၤဒိးနီၤ. တုၤဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤဒီး လၢအဘၣ်ဃးဒီး တၢ်ကူၣ်ဘၣ်ကူၣ်သ့, တၢ်မၤလိမၤဒိး, ဒီးကၠိကီၢ်တဖၣ်န့ၣ် တၢ်လဲလိာ်ဖးဒိၣ်အိၣ်ထီၣ်ဝဲဒၣ်န့ၣ်လီၤ. တၢ, ကညီကၠိလၢကီၢ်ပူၤခဲလၢာ်န့ၣ် လၢညါအိၣ်သၢကလုာ်သနာ်က့, တၢ်ပာ်က့ၤအီၤတမံၤဃီတကလုာ်ဃီ. ခံ, လံာ်မိၢ်ပှၢ်မ့ၢ်က့ၤဒၣ်လံာ်ပယီၤ ဒီးကညီတဖၣ်တန့ၢ်အခွဲးလၢ ကမၤလိက့ၤအကျိာ်လီၤလီၤဆီဆီဘၣ်. သၢ, လၢတၢ်ပၢဆှၢဒီးတၢ်အံးထွဲကွၢ်ထွဲကၠိတခီ မ့ၢ်က့ၤတၢ်တမံၤဃီအဃိ ကညီကၠိလၢဝ့ၢ်ပူၤလၢထံကီၢ်ပဒိၣ်မၤစၢၤလၢညါတဖၣ် တၢ်တမၤစၢၤအီၤဘၣ်ဒီး ဘၣ်ကွၢ်ထွဲဒၣ်အကၠိလၢအကစၢ်ဒၣ်ဝဲ ဒ် private recognized school လီၤ. တဒိးန့ၢ်ဘၣ်ကျိၣ်စ့တၢ်မၤစၢၤလၢထံကီၢ်ပဒိၣ်နီတမံၤဘၣ်. လွံၢ်, ဘၣ်ပိာ်ထွဲထံကီၢ်ပဒိၣ်တၢ်ကူၣ်ဘၣ်ကူၣ်သ့ အ policy ဒီးတၢ်ကျဲၤတဖၣ်ခဲလၢာ် လီၤတံၢ်လီၤဆဲး တုၤလီၤတီၤလီၤန့ၣ်လီၤ. လၢတၢ်သ့ၣ်တဖၣ်အံၤအဃိ တန့ၢ်မၤလိဘၣ်က့ၤလၢအကျိာ်တနီၤ, ဘၣ်ပိာ်ထွဲထံကီၢ်ပဒိၣ်တၢ်ကူၣ်ဘၣ်ကူၣ်သ့အ policy ဒီးတၢ်ကျဲၤတဖၣ် တၢ်ကျဲၤတဖၣ် လ့ၤတုၤလ့ၤတီၤအဃိတနီၤ, တန့ၢ်ဘၣ်တၢ်မၤစၢၤလၢထံကီၢ်ပဒိၣ်တနီၤအဃိ လၢကညီဖိအတၢ်ကူၣ်ဘၣ်ကူၣ်သ့ဒီးအတၢ်မၤလိမၤဒိးအဂီၢ် သုးကျဲၤလီၤဆီတၢ်တသ့နီတမံၤဘၣ်. လၢတၢ်တဖၣ်အံၤအမဲာ်ညါ တၢ်ဆီၣ်ဘံၣ်ဆီၣ်ဘၢတဖၣ်အိၣ်ဝဲ, ကညီတဖၣ် ဖျိထီၣ်ဖၠၣ်စိမိၤ degree တဖၣ်သနာ်က့ လဲၤမၤလိတၢ်ဆူညါလၢထံဂုၤကီၢ်ဂၤအဂီၢ် တၢ်မၤတံာ်တာ်အီၤအကလုာ်ကလုာ် တန့ၢ်တၢ်အခွဲးလၢကလဲၤဆူထံဂုၤကီၢ်ဂၤဒီးတန့ၢ်တၢ်မၤညီကဒၣ်စ့ၢ်ကီး လၢကလုာ်အီၣ်လုၢ်အီအသးသမူအဂီၢ်ဘၣ်. တုၤတၢ်သဘံၣ်ဘုၣ်အိၣ်ထီၣ် တၢ်ဖ့ၣ်ဆၢလၢကညီပယီၤဘၢၣ်စၢၤဆူၣ်ထီၣ်ဒီး ကညီဖိတဖၣ် တဖျိထီၣ်တၢ်ဒီးဒိးစဲးဒၣ်လဲာ်အါအါလၢၤဘၣ်. ကညီကၠိဖိအါဂၤဘၣ်ဟံးန့ၢ်က့ၤပယီၤအမံၤတဖၣ်လၢ တၢ်ဖျိတၢ်ဒိးစဲးဒီးလၢတၢ်ဖံးတၢ်မၤအဂီၢ်ဒၣ်လဲာ်န့ၣ်လီၤ. တုၤကညီတၢ်ပၢၢ်ဆၢတၢ်ဒုးစးထီၣ်တစု, ကညီဖိမၤလိက့ၤတၢ်လၢခူဝ့ၢ်ပူၤစးလီၤ, ပှၤထီၣ်မၤလိက့ၤတၢ်လၢဖၠၣ်စိမိၤစးလီၤ, ပှၤလဲၤမၤလိတၢ်လၢထံဂုၤကီၢ်ဂၤစးလီၤ, တုၤတအိၣ်ဒၣ်လဲာ်ဘၣ်လီၤ. ဒီးကညီဖိတဖၣ် အတၢ်ကူၣ်ဘၣ်ကူၣ်သ့အပတီၢ်စံးလီၤဖုၣ်လီၤကွံာ်ဝဲတစဲးဘၣ်တစဲး, ခဲအံၤဘၣ်အိၣ်တ့ၢ်လၢကလုာ်ဂၤတဖၣ်အလီၢ်ခံကၢၢ်တလၢၢ်န့ၣ်လီၤ. ဖဲဟီၣ်ခိၣ်တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီ လီၤလိၢ်လီၤလးမး, ဒီးကလုာ်ခဲလၢာ်လၢဟီၣ်ခိၣ်ချၢ သ့ထီၣ်ဘၣ်ထီၣ်ချ့မးအဆၢကတီၢ်န့ၣ်, ပဝဲကညီဖိတဖၣ်အိၣ်တ့ၢ်က့ၤလၢ ကလုာ်ဂၤတဖၣ်အလီၢ်ခံ ယံာ်ထီၣ်ယံာ်ထီၣ်န့ၣ်လီၤ. တၢ်သူၣ်ဝံၣ်သးဆၢဒီးတၢ်ဆဲးတၢ်လၤ, တၢ်သူၣ်ဝံၣ်သးဆၢဒီးတၢ်ဆဲးတၢ်လၤ တၢ်ဒုးဝံၤအလီၢ်ခံ, ကညီဖိတဖၣ်ဟူးဂဲၤထီၣ်ဒံးလၢ တၢ်သူၣ်ဝံၣ်သးဆၢ ဒီးတၢ်ဆဲးတၢ်လၤအတၢ်ဂဲၤလိာ်စ့ၢ်ကီး, ဘၣ်ဆၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤလၢ ထံရူၢ်ကီၢ်သဲးမုၢ်ကျိၤဝဲၤကွာ်တဖၣ်အဃိ ဟူးဂဲၤတန့ၢ်အါအါဘၣ်. ပယီၤဖိတဖၣ်လဲၤဖျိတလၢအီၤတစဲးဘၣ်တစဲး တုၤလီၤမုၢ်မဆါတနံၤအံၤ လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒ့တၢ်အူဒီးတၢ်သံကျံအပီးအလီခဲလၢာ်မ့ၢ်ဂ့ၤ, လၢတၢ်ဆဲးတၢ်လၤအကလုာ်ကလုာ်အပူၤန့ၣ် ကညီဖိအိၣ်တ့ၢ်လၢပှၤပယီၤဖိတဖၣ်အလီၢ်ခံကၢၢ်တလၢၢ်လံန့ၣ်လီၤ. ပှၤပယီၤဖိတဖၣ် ဆှၢလီၤအပှၤသးစၢ်လၢကလဲၤမၤလိမၤဒိးတၢ်လၢတၢ်သူၣ်ဝံၣ်သးဆၢ ဒီးတၢ်သံကျံအကလုာ်ကလုာ်အါမး, ဟဲက့ၤမၤဂ့ၤထီၣ်အပှၤကလုာ်အတၢ်သူၣ်ဝံၣ်သးဆၢ ဒီးတၢ်သံကျံအကလုာ်ကလုာ်တဖၣ်, မုၢ်မဆါတနံၤအံၤ အဝဲသ့ၣ်ထိၣ်အဖံဘၣ်ခိၣ်ဒီးကီၢ်အဂၤတဖၣ်သ့ဝဲန့ၢ်ဝဲန့ၣ်လီၤ. ကညီဖိတဖၣ်တခီ ဘၣ်အံးအုးကမဲာ်ဒၣ်တၢ်ဒ်လၢမိၢ်ပၢ်အစိၤအသိးန့ၣ်လီၤ. ဆိုဗီယက်က့ၤကိး ကညီဖိ လဲၤမၤလိဘၣ်တၢ်လၢ ဆိုဗီယက်စးဂၤ ဘၣ်ဆၣ်ဟဲက့ၤတုၤဆူကီၢ်ပယီၤတခီ တၢ်တဟ့ၣ်အီၤတၢ်မၤ, တၢ်တမၤစၢၤဟ့ၣ်ဂံၢ်ဟ့ၣ်ဘါ, ဒီးမၤတၢ်လီၤဆီတသ့နီတမံၤဘၣ်. ပသ့ၣ်ညါဘၣ်လံနီၤ အဝဲအံၤဒီပုၢ်ဝဲၢ် ကညီဖိဒီးသုးသံၣ် တဲဝဲဒၣ်, ကညီဖိဒီးသုးသံၣ် တချုးဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဘၣ်ဒံးဘၣ်န့ၣ် ကညီဖိမ့ၢ်ပှၤအအါကတၢၢ်လၢထံကီၢ်အသုးမုၢ်ဒိၣ်အပူၤဒီး လၢ UMP အပူၤစ့ၢ်ကီး ကညီဖိမ့ၢ်ပှၤအအါကတၢၢ်လီၤ. တုၤလီၤဟီၣ်ခိၣ်တၢ်ဒုးခံဘျီတဘျီဝံၤသီန့ၣ် ကညီဖိဒိၣ်စိဒံးလၢကီၢ်ပယီၤသုးအပူၤဒံးန့ၣ်လီၤ. လၢခိသုးတခီ စမံဒိကဲထီၣ်သုးခိၣ်ကျၢၢ် လၢနီၣ်နဲၣ်ဖျါဒီး မျိာ်သုးမုၢ်တခီ ကညီဖိအါကတၢၢ် ဒီးကဲသုးခိၣ်သုးနၢ်အါဂၤ လၢထံသုးတကပၤ ကညီဖိစးသနာ်က့ နုာ်လီၤအါထီၣ်စ့ၢ်ကီးဝဲပှီၢ်ပှီၢ်န့ၣ်လီၤ. လၢကီၢ်ပယီၤ လးခီကညီအိၣ်တၢ်စိာ်တၢ်အလီၢ်တဖၣ်လၢ UMP အပူၤမ့ၢ်ဂ့ၤ, လၢတၢ်တဒီတဒၢလၢတၢ်မၤသ့ၣ်မၤဝၣ်အပူၤမ့ၢ်ဂ့ၤ, ကညီဖိပၣ်အအါကတၢၢ်စ့ၢ်ကီးလီၤ. တုၤလီၤတၢ်ပၢၢ်ဆၢတၢ်ဒုးဖးဒိၣ်စးထီၣ် တၢ်တလဲၤဘၣ်ဘျိးဘၣ်ဒါဒီး ကညီစိၤစုကဝဲၤ ဂီၢ်မုၢ်နုာ်လီၤဆူ တၢ်ပၢၢ်ဆၢအပူၤစ့ၢ်ကီးန့ၣ်လီၤ. ကညီဖိဒီးတၢ်ပၢတၢ်ပြး, ကညီဖိဒီးတၢ်ပၢတၢ်ပြး တုၤမ့ၢ်ဟီၣ်ခိၣ်တၢ်ဒုးခံဘျီတဘျီဝံၤ, တၢ်ဟူးတၢ်ဂဲၤလၢ ကီၢ်သဘျ့အဂီၢ်အဃိ, ပှၤထံဂၤကီၢ်ဂၤဖိတဖၣ် စးလီၤဝဲလၢထံကီၢ်တၢ်ပၢတၢ်ပြးအပူၤ, ဒီးတၢ်ဟ့ၣ်အါထီၣ်ထံလီၢ်ကီၢ်ပူၤဖိတဖၣ်လၢ ထီၣ်တုၤလၢကီၢ်ခီ ပဒိၣ် commissioner အလီၢ်, ဒီးပှၤတီၣ်ထီၣ်တုၤလၢကီၢ်ရ့ၣ်အပတီၢ်လၢ တၢ်ပၢတၢ်ပြး ဂၢၤကီၢ်ပလံးသ့ၣ်ပှၢ် ကသံၣ်သရၣ် တၢ်ကူၣ်ဘၣ်ကူၣ်သ့ ဒီးဝဲၤကျိၤအဂၤတဖၣ်အါထီၣ်စ့ၢ်ကီးဂီၢ်မုၢ်, ဘၣ်ဆၣ်ပထိၣ်သတြီၤအရ့စီၣ်ဒီး ပှၤပယီၤဖိတသ့ဘၣ်. တၢ်လီၢ်အကါဒိၣ်လၢကိတိာ်ဝဲၤကျိၤတဖၣ် ခဲလၢာ်အါတက့ၢ်မ့ၢ်ဒၣ်ပှၤပယီၤဖိဒီး ရၢၢ်ခၢၣ်ဖိတဖၣ်န့ၣ်လီၤ. ကညီဖိအါဂၤစ့ၢ်ကီး တကနၣ်ဃုာ်ဖဆပလပဒိၣ် တၢ်ပၢတၢ်ပြးဒီးတၢ်ကျဲၤတဖၣ်ဘၣ်. တသးလီစ့ၢ်ကီးလီၢ်လၤဒီးဘူးလဲဘၣ်. တၢ်လၢကညီသးလီမ့ၢ်ကီၢ်သဘျ့အဃိ စူးကွံာ်လီၢ်လၤဘူးလဲ တၢ်မုာ်တၢ်ခုၣ်တဖၣ် ဘျုးအသးလၢ တၢ်န့ၢ်ကညီကီၢ်သဘျ့ နုာ်လီၤစုကဝဲၤတၢ်ပၢၢ်ဆၢ ဟ့ၣ်လီၤအသး တုၤမုၢ်မဆါတနံၤအံၤအိၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်ဧၢ, ပတၢ်ဂ့ၢ်တၢ်ကျိၤဒုးကတၢၢ်ဝဲတခါဒီးလံနီၤ, ခဲပကလဲၤဒီးအခိၣ်တီလၢအသီတခါဒီးနီၤ, တဲဝဲအခိၣ်တၢနီၤ, စုကဝဲၤတၢ်ပၢၢ်ဆၢစးထီၣ်ဒီးတၢ်မၤနၢၤဖးဒိၣ်နီၤ, စုကဝဲၤတၢ်ပၢၢ်ဆၢစးထီၣ်ဒီးတၢ်မၤနၢၤဖးဒိၣ်နီၤ, အဝဲပဖးဒီးတဆီဘၣ်တဆီ, အဝဲပယီၤအတၢ်အိၣ်သး, ဒီးပဝဲပကဲပှၤကညီအတၢ်အိၣ်သး, အဝဲတလီၤပလိာ်လိာ်သးဘၣ်ဒ်လဲၣ်န့ၣ် ပသ့ၣ်ညါဘၣ်လံနီၤ, ပှၤပယီၤဖိသ့ၣ်တဖၣ်အတၢ်ပာ်သူၣ်ပာ်သးလၢကညီဖိတဖၣ်အဖီခိၣ်ဒ်လဲၣ်နီၤ, ဖဲကညီဖိသ့ၣ်တဖၣ်ဖျိးစိအဆၢကတီၢ်န့ၣ် အဝဲသ့ၣ်ပာ်သူၣ်ပာ်သးဒ်လဲၣ်န့ၣ် ပထံၣ်ဒီးပသ့ၣ်ညါဘၣ်ဒီးပနၢ်ဟူဘၣ်လံ, ခဲခဲအံၤန့ၣ်နီၤ, ဒ်ပဖးတဲဖျါဝဲအသိးနီၤ ပနၢ်ဟူဘၣ်လံနီၤ, အဝဲမ့ၢ်တၢ်ဂ့ၢ်လၢအပူၤကွံာ်, ဘၣ်ဆၣ်သနာ်က့န့ၣ် မ့ၢ်တၢ်ဂ့ၢ်လၢအပူၤကွံာ် ဘၣ်ဆၣ်သနာ်က့န့ၣ် မ့ၢ်တၢ်ဂ့ၢ်လၢအနီၢ်ကီၢ်လီၤနီၤ. အဝဲဒ်ပတၢ်ဂ့ၢ်ခိၣ်တီတဲဘၣ်ပှၤအသိးနီၤ, စုကဝဲၤတၢ်ပၢၢ်ဆၢစးထီၣ်ဒီးတၢ်မၤနၢၤဖးဒိၣ်, တုၤမ့ၢ်ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံ, ကညီတဖၣ် စးထီၣ်ဃ့ထံဃ့ကီၢ်, ကညီဖိတဖၣ် မ့ၢ်ပှၤအဲၣ်တၢ်ခုၣ်တၢ်မုာ်အသိး ဂဲၤလိာ်ဝဲလၢသဲစးတၢ်ဘျၢအကျဲန့ၣ်လီၤ. ဘၣ်ဆၣ် ဖဆပလ ပဒိၣ်တခီတဟ့ၣ်ကညီ အတၢ်ဃ့အမဲာ်ညါ, အဝဲသ့ၣ်အခိၣ်အနၢ်အါဂၤ ကတိၤတၢ်ဆါသူၣ် ဆါဆူၣ်ဆါမနၤ ဒူစဲးဃဲးဒီးစံးဝဲ, မ့ၢ်ကညီတဖၣ်အကီၢ်အိၣ်ဘူးတဘျီဘျီဧါ. ကညီမ့ၢ်အဲၣ်ဒိးအကီၢ် အိၣ်ဒၣ်ကဘၣ်ဒုးဝဲလီၤ. အမဲာ်ညါ ပဲာ်အၢပဲာ်သီကညီဖိတဖၣ် မၤဃံးမၤကီ ထီၣ်ကညီဖိတဖၣ်အကလုာ်ကလုာ်အဃိ, ကညီဖိတဖၣ်ဘၣ်စးထီၣ်ဒုးအိၣ်ထီၣ် KNDO ကညီဂၢၤသးတဖၣ်လၢ တၢ်ကဟုကယာ်လီၤက့ၤအသးအဂီၢ်ဒီး အလီၢ်မ့ၢ်အိၣ်ကအံးလီၤကွၢ်လီၤအသးလၢ စုကဝဲၤတၢ်ပၢၢ်ဆၢအဂီၢ်န့ၣ်လီၤ. ဖဆပလ ပဒိၣ်စ့ၢ်ကီး ဒ်သိးကမၤသဘှံးကညီဖိတဖၣ်ခဲလၢာ် တချုးဒံးလၢကညီဖိတဖၣ်အဂံၢ်အဘါဒိၣ်ထီၣ်ဂ့ၤထီၣ်ဒံးဘၣ်န့ၣ် သုးကျဲၤစ့ၢ်ကီး တၢ်ဒုးမၤဟးဂီၤကညီဖိတဖၣ်အဂီၢ်န့ၣ်လီၤ. လၢအဝဲသ့ၣ်အတၢ်ကျဲၤခူသူၣ် အီၣ်စါတၢ်ဒုးသုးအပူၤန့ၣ် အဝဲသ့ၣ်ဒွးပာ်ဝဲကညီဖိတဖၣ်အနီၣ်ဂံၢ်အိၣ်တၢ်အလီၢ် အဂံၢ်အဘါတမ့ၢ်ထဲလၢကီၢ်ပယီၤ လးခီအံၤဧိၤဘၣ်. မ့မ့ၢ်ကညီဖိလၢကီၢ်ပယီၤဒီဘ့ၣ်ညါ ဒီးအတၢ်ကျဲၤအပူၤ ဒ်သိးကမၤနၢၤကညီအဂီၢ်န့ၣ် လၢသုးမုၢ်အိၣ်ပာ်တ့ၢ်လံတဖၣ်အမဲာ်ညါ ကဒုးအိၣ်ထီၣ် PDF လံဝံၤ သုးလီၤစီအသီခဲလၢာ် 25 ရ့ၣ် ဖဲ 1948 နံၣ်အပူၤ အစဲးခံကတၢၢ်န့ၣ်လီၤ. ဒ်ဖဆပလအတၢ်ကျဲၤအိၣ်အသိး ဖဲ 1949 နံၣ် လါယနူၤအါရံၤ 28 သီန့ၣ် ထီၣ်ဒုး KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်ဒီး ကညီတဖၣ်ဖဲ ဝ့ၢ်တကူၣ် စါဆီ သထ့ကူကဝီၤလီၤ. ဖဲ 1949 နံၣ် လါယနူၤအါရံၤ 31 သီ ဂီၤဂီၤန့ၣ် ထီၣ်ဒုး KNDO လီၢ်ခၢၣ်သးဖဲအ့စ့ၣ်ဝ့ၢ်ဒီး နံၤအဝဲန့ၣ် အဝဲသ့ၣ်ဘိးဘၣ်ပာ်ဖျါထီၣ်ဝဲဒၣ်လၢ KNDO ဒီး MNDO ကညီဒီးမိၢ်ဂၢၤသးကရၢတဖၣ် မ့ၢ်ကရၢတဖိးသဲစးဘၣ်န့ၣ်လီၤ. ကညီတဖၣ် တဒိးလီၤအကိာ်ဒ်လၢစးဆီအသိးလၢၤဘၣ်. မ့မ့ၢ် ခီၣ်ဆၢဒုးဆၢဒုၣ်ဒါတဖၣ်ဒူဒူ ဒီး KNDO လီၢ်ခၢၣ်သးစ့ၢ်ကီး ဟ့ၣ်လီၤတၢ်ကလုၢ်ဆူကညီလၢကီၢ်ပူၤခဲလၢာ် ကဂဲၤဆၢထၢၣ်ဒုးပၢၢ်ဆၢထီဒါ ဒုၣ်ဒါအဃိ ကညီစုကဝဲၤတၢ်ပၢၢ်ဆၢ တၢ်ဒုးစးထီၣ်ဝဲဒၣ်န့ၣ်လီၤ. ဒီးလါယနူၤအါရံၤ 31 သီ ဘၣ်တၢ်သ့ၣ်ညါပာ်ကဲအီၤဒ်ကညီတၢ်ပၢၢ်ဆၢအမုၢ်နံၤအသိးန့ၣ်လီၤ. တုၤမ့ၢ်ကညီစုကဝဲၤတၢ်ပၢၢ်ဆၢ တၢ်ဒုးစးထီၣ်ဒီး ကညီဒီကလုာ်ညါလၢတၢ်လီၢ်ကိးပူၤဒဲး ဂဲၤဆၢထၢၣ်သကိးဝဲဃူဃူလၢတၢ်ဒုးတၢ်လၢ အတၢ်အိၣ်မူအိၣ်ဂဲၤဒီး အတၢ်သဘျ့အဂီၢ်န့ၣ်လီၤ. ကညီလၢအဖံးအမၤတၢ်လၢ ဒုၣ်ဒါအတၢ်ပၢတၢ်ပြးအပူၤတဖၣ်ဒီး ကညီလၢဒုၣ်ဒါအသုးအသံၣ်တဖၣ် နုာ်လီၤသကိးဝဲလၢကညီတၢ်ပၢၢ်ဆၢတၢ်ဒုးအပူၤန့ၣ်လီၤ. တကးဒံးဘၣ် ကလုာ်လၢအမၤသကိးတၢ်ဒီးကညီ ဒ်ကရ့ၣ်နံၤ, မိၢ်, ပအိၣ်, ပၢၢ်တုၤလၢ ကဆ့ၣ်, ဆီ, လါဟူးတဖၣ် အါဖုအါဂၤ ဒီးကလုာ်ဂၤလၢအအိၣ်လၢ ကညီအသိးအကျါ ဒ်ယိၤတဖၣ်နုာ်လီၤဒုးသကိးတၢ်ဒီးကညီတဖၣ်အဃိ ကညီတဖၣ်ဒုးမၤန့ၢ်ဒုၣ်ဒါအတၢ်လီၢ်တၢ်ကျဲ ဒူသဝီ ခူဝ့ၢ်တဖၣ်ချ့မးဒီး လၢ 3 လါအတီၢ်ပူၤ မ့တမ့ၢ်ဘၣ်လၢ ဝ့ၢ်ဒိၣ်စးဖျၢၣ်ဘၣ်ဒီး ကညီတဖၣ်မၤန့ၢ်ခူဝ့ၢ်တၢ်လီၢ်တၢ်ကျဲလၢ ကညီဃ့ဝဲဒ်ကညီကီၢ်အသိးတဖၣ် ခဲလၢာ်တကးဘၣ်အမဲာ်ညါ ထီၣ်ဒုးမၤန့ၢ်ခူဝ့ၢ်တၢ်လီၢ်တၢ်ကျဲလၢ ကီၢ်ပယီၤထးခီ ဒီးယိၤကီၢ်ပူၤ ဝ့ၢ်ဒ်မ့ၢ် ပျ့မနါ, ယမဲသ့, ပျီ ပျီဘှဲၣ်, မံးထံလာ်, ကၠီစဲ, မါတလ့, မံမၠီၣ်, တီၤကၠံ, ကလီၤဒီးအဂၤတဖၣ်န့ၣ်လီၤ. ဘၣ်ဆၣ် ခူဝ့ၢ်တၢ်လီၢ်တၢ်ကျဲတဖၣ်အံၤ တမ့ၢ်တၢ်လီၢ်လၢကညီတဖၣ်ဃ့ဝဲအဃိ ကညီတဖၣ်တဟံးဃာ်တၢ်လီၢ်အံၤဘၣ်. မ့မ့ၢ်အးလီၤက့ၤဝဲဆူ ပှၤပၢၢ်ဆၢတၢ်ဖိအဂၤတဖၣ်အစုပူၤန့ၣ်လီၤ. တၢ်မၤနၢၤဖးဒိၣ်ချ့မးတဖၣ်အံၤ မ့ၢ်တၢ်လီၤကမၢကမၣ်အလီၢ်ဖးဒိၣ်အဃိ ပကပာ်ဖျါထီၣ်က့ၤတနီၤလၢတၢ်ကွဲးနီၣ်ကွဲးဃါအဂီၢ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်နီၤ ဒ်ပှၤသးပှၢ်တဲဝဲလီၤ, ဒီပုၢ်ဝဲၢ်ပသးမ့ၢ်ဃူ ဘူးထီၣ်ဃီလဲၤထီၣ်ဆူမူ, ဒီပုၢ်ဝဲၢ်ပသးမ့ၢ်ချၢၣ်ချ့ ကွၢ်တပူၤကီတပူၤခဲ, ခီဖျိလၢခဲအံၤန့ၣ် ပဖးက့ၤတၢ်ဂ့ၢ်ခိၣ်တီတခါအံၤန့ၣ် ခီဖျိလၢကလုာ်အါဒုၣ်ဟဲဒုးသကိးတၢ်ဃူဃူဖိးဖိး ဒ်ကလုာ်တဖုဃီအသိးန့ၣ်နီၤ အဝဲသ့ၣ်မၤနၢၤဝဲဒၣ်လီၤ. ဖဲအံၤန့ၣ် ပဖးဒီးပသ့ၣ်ညါဘၣ်လီၤ. ပကလဲၤလၢညါတစဲး ခီဖျိတၢ်ဆၢကတီၢ်တပှဲၤဒံးဘၣ်အဃိနီၤ အ့စ့ၣ်တၢ်ဒုးနီၤ, အ့စ့ၣ်မ့ၢ် KNDO ဝဲၤလီၢ်ခၢၣ်သးဒီး တမ့ၢ်ထဲ KNDO ခိၣ်နၢ်တဖၣ်အိၣ်ဝဲဘၣ်. မ့မ့ၢ် KNU လီၢ်ခၢၣ်သးခိၣ်နၢ်အါဂၤ ဒ်စီၤဘးအူကၠံ, စီၤစဲခ့, ဟၢထၢၣ်သၣ်မှ့, မါဘၣ်စး, စကိးမီလ့, စီၤဘဲလ့ၣ်, အူစၢ်ဒီးဖဲန့ၣ်အခါ မၤစ့အိၣ်ဝဲစ့ၢ်ကီးန့ၣ်လီၤ. အဃိဒုၣ်ဒါတဖၣ်ပာ်လီၤအသးလၢ ကထီၣ်ဒုးမၤသဘှံးကွံာ်အ့စ့ၣ်ဒီး ကညီခိၣ်နၢ်ဃုာ်ဒီး ကညီဖိစိၤစုကဝဲၤဖဲန့ၣ်တဖၣ်လၢ သၢသီအတီၢ်ပူၤန့ၣ်လီၤ. ဒုၣ်ဒါတဖၣ်ထီၣ်ဒုး KNU လီၢ်ခၢၣ်သးလၢ ဝ့ၢ်တကူၣ် စါဆီဝံၤ ကဝီၤတံၢ်ဃာ်အ့စ့ၣ်လၢခိ ဒီးလၢထံစ့ၢ်ကီးဒီး ဒီးစးထီၣ်ဒုးအီၤန့ၣ်လီၤ. ကညီဖိတဖၣ် ဖဲတၢ်အိၣ်ဒီးအီၤ ခီၣ်ဆၢဒုးဆၢဝဲလၢ တနံၤဃီအတီၢ်ပူၤ ဆီၣ်ဖျိးကွံာ်ဒုၣ်ဒါ လၢအဟဲဒုးအီၤတဖၣ်ခဲလၢာ်လီၤ. မုၢ်ဆ့ၣ်ထီၣ်တနံၤ ထီၣ်ဒုးမၤန့ၢ်အ့စ့ၣ် ဒီး ဝ့ၢ်ညါတုၤလၢသမဲကညီကဝီၤ ဒီးသမဲကျဲဖးဒ့ မၤန့ၢ်အ့စ့ၣ်ဃိၣ် လ့ၣ်မ့ၣ်အူစဲးကဟၣ်လီၢ် ဖၠါ ဘုစဲးဂီၢ်မုၢ်လၢ လၢကျိနံၤခဲလၢာ်န့ၣ်လီၤ. လါဖ့ၤဘြူၤအါရံၤ 2 သီ ကညီတဖၣ်နုာ်လီၤ မ့ၢ်ကလးဒူၣ်ကဘီယူၤပျီ မၤန့ၢ်ကဘီယူၤသန့ဒီးသုးအလီၢ်အကျဲတဖၣ်ခဲလၢာ်လီၤ. ကညီဖီၣ်စုကဝဲၤလၢအအိၣ်လၢ မ့ၢ်ကလးဒူၣ်တဖၣ်ဒ် မျိာ်သုးနီၣ်နဲၣ်ဖျါဒီး တၢ်ဘှီကျိသၣ်မျိာ်သၣ်လီၢ်တဖၣ်ခဲလၢာ် ပိာ်ထီၣ်ကညီတဖၣ်အခံ ဆူအ့စ့ၣ် ကညီမၤန့ၢ်ကျိတၢ်စုကဝဲၤ ကျိချံပှၤသၣ် သုးအပီးအလီအဂီၢ်မုၢ်စ့ၢ်ကီးန့ၣ်လီၤ. မ့မ့ၢ်ကဘီယူၤတဖၣ်န့ၣ် ကညီတမၤဟးဂီၤအီၤဘၣ်. ဆီသုးမုၢ်တဖၣ်ဖဲန့ၣ်အခါ တမၤတံာ်တာ် ကညီဖိတဖၣ်ဘၣ်. မ့မ့ၢ်သံကွၢ်ဒံးဝဲလၢ ကဘၣ်ပိာ်ကညီအခံဂၤ, ဒီးကညီစံးဆၢဝဲလၢအဝဲသ့ၣ်တဖၣ်ကအိၣ်ဒၣ်အတၢ်, ဒီးတဟဲက့ၤကိးအဝဲသ့ၣ်တဖၣ်ဘၣ်. လၢခံတုၤတၢ်ဒုးဆူၣ်ထီၣ်ဒီး ပှၤလၢအဒုးထီဒါကညီဆူၣ်ကတၢၢ် သံအအါကတၢၢ် မ့ၢ်ဆီသုးရ့ၣ်တၢအံၤဒီး ကဘီယူၤလၢကညီတဒွဲၣ်ကွံာ်တဖၣ်စ့ၢ်ကီး ဟဲတ့ၢ်လီၤမ့ၣ်ပိၢ် မၤဘၣ်ဒိတၢ်တဆံးတစးတၢ်စ့ၢ်ကီးဘၣ်. မ့ၢ်လၢကညီမၤန့ၢ်အ့စ့ၣ်ဒီး ကဲထီၣ်တၢ်ဘၣ်ယိၣ်လၢဝ့ၢ်တကူၣ်အဂီၢ်အဃိ, ဒုၣ်ဒါကိးက့ၤအသုးခိၣ်ဒိၣ်တဘျုးဂၤလၢ ကဟဲတီခိၣ်ရိၣ်မဲတၢ်ဒုးဖဲအ့စ့ၣ်လၢအကျါ ပၣ်ဃုာ်သုးခိၣ်ဒိၣ် စီၤကၠီၤစီၤ လၢကီၢ်ပယီၤထးခီ သုးခိၣ်ဒိၣ် စိပျဲၢ် အီၣ်ဖ့ၣ်လၣ်မီၣ် မီၣ်လွ့ၣ်တဖၣ်စ့ၢ်ကီး ပၣ်ဃုာ်ဒုၣ်ဒါလဲၤအိၣ်က့ၤ သုးရ့ၣ်ယဲၢ်လၢအပာ်ဝဲဖဲရၢၢ်ခၢၣ်ကီၢ်လၢကဘီယူၤ ကိးထီၣ်ကၠိဖိတဖၣ် လီၤဆီဒၣ်တၢ် ဖၠၣ်စိမိၤကၠိဖိတဖၣ်ဒီး လၢခံထံၣ်လိာ်အသးဒီး စုဝါသိၣ်ဒူ ယဲဘီၣ်ဖၠူၣ်တဖၣ်လၢ တၢ်ကမၤသကိးတၢ်အဂီၢ်စ့ၢ်ကီးလီၤ. အဝဲသ့ၣ်တဖၣ်ကဂီၤဃာ်ကညီတဖၣ် ခးနုာ်ကညီအိၣ်တၢ်စိာ်တၢ်အလီၢ်တဖၣ်လၢမျိာ် လၢထံလၢခိ မီထးတ့ၢ်လီၤမ့ၣ်ပိၢ်ခးလီၤဝဲလၢစဲးကျိအကလုာ်ကလုာ်န့ၣ်လီၤ. ကညီတဖၣ်မၤလိာ် ကညီသုးရ့ၣ်တၢ လၢတီအူဒီးသုးရ့ၣ်ခံ လၢ ပံၣ်တခီ ဒ်သိးကဟဲလီၤမၤစၢၤတၢ်ဒုးန့ၣ်လီၤ. သုးရ့ၣ်တၢဟဲလီၤဝဲခီဖျိဘၣ်စၣ် ဃၣ်ကွံာ်ဝဲဖဲတၢ်ဒုးဖယါကံ ဒီးတၢ်ဂုၤက့ၤအခံ သုးရ့ၣ်ခံ ဟဲတုၤလီၤဖဲကၠိပ့ၤကီးဒီး လီၤမုၢ်ပြံပြါကွံာ်ဝဲလီၤ. မ့ၢ်နာ်သက့ KNDO လၢတီအူလၢ အဘၣ်တၢ်တီခိၣ်ရိၣ်မဲအီၤလၢထီပျိၢ် ဒီး KNDO အိၣ်ဒီး MNDO လၢသထူၣ်တခီ လၢအဘၣ်တၢ်တီခိၣ်ရိၣ်မဲအီၤလၢ ဘိၣ်မီညူး ဒီးတၢ်ကပီၤတဖၣ်တုၤလီၤဝဲဒီး အဝဲသ့ၣ်ဒုးသကိးတၢ်တုၤကညီတဖၣ် ဂုၤက့ၤအခံတစုန့ၣ်လီၤ. အ့စ့ၣ်အိၣ်ဒၣ်လၢဝ့ၢ်တကူၣ်အဟီၣ်ကဝီၤအပူၤ, ဘၣ်တၢ်ကဝီၤတံၢ်ဃာ်အီၤလွံၢ်ကပၤလၢာ်, တၢ်ဒုးတဖၣ်ဆူၣ်မးကိးနံၤဒဲး လီၤဆီဒၣ်တၢ်လၢ သမိုင်း ခးဝဲဆၣ် ရီဘၢကျိာ် အူစဲကံနၣ် သီခါကၠိဒီး စီၣ်ဘှါကၠံ ကူတဖၣ်န့ၣ်လီၤ. ဒုၣ်ဒါတဖၣ်သံဂီၢ်မုၢ် အပှၤသုးဖိတဖၣ် ထီၣ်တၢ်ဒုးတဘူၣ်လၢၤဒၣ်လဲာ်ဒီး န့ၣ်ဝ့အကစၢ်ဘၣ်လူၤသဆၣ်ထီၣ်က့ၤအသုးတဖၣ် ဒ်သိးကဒုးတၢ်ဆူညါန့ၣ်လီၤ. တၢ်ဒုးယံာ်ထီၣ်ဆူၣ်ထီၣ် တၢ်အီၣ်မိၢ်ပှၢ်ဒ်ဟုသး အိၣ်ဒၣ်ကယၢၤဘၣ်ဆၣ်တၢ်ဂၤတအိၣ်ဘၣ်. ကအီမီၤခွး ဂီၤကသံၣ်ညါသူးတအိၣ် သနာ်က့ ကညီဖိတဖၣ် ခီၣ်ဒုးဒုၣ်ဒါ အတၢ်ထီၣ်ဒုးဖးဒိၣ်တဖၣ်ဆူၣ်ဆူၣ် ဘၣ်ဆၣ်လၢခံကတၢၢ် ကျိချံကျိသၣ်တအိၣ်လၢၤဒီး ကွၢ်လၢ်ကညီလၢတၢ်လီၢ်ဂၤတဖၣ်ဟဲလီၤဒုးစၢၤတၢ်အဂီၢ် တညီလၢၤအဃိ လၢဒုၣ်ဒါခိးတၢ်အကထၢကထၢအပူၤ ကညီတဖၣ် အကဘီသီဖိတအိၣ် ချံထိတအိၣ် လၢအိၣ်လီၢ်အပူၤ ဂုၤက့ၤအလီၢ်ခံပှဲၤဒီးတၢ်မၤနၢၤဖဲ 1949 နံၣ် လါမ့ၤ21 သီ အနၤန့ၣ်လီၤ. လါမ့ၤ22 သီန့ၣ် ဒုၣ်ဒါမၤန့ၢ်က့ၤအ့စ့ၣ် ဒီးတၢ်ဒုးလၢအ့စ့ၣ်ယံၤဝဲ 111 သီညါန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တနံၤညါဒုး ဖးဒိကနၣ်ယုာ်သုပှဲၤပှဲၤအံၤလီၤ. ကပၤကတီၢ်ဆိဘၣ်စၢၤလီၤနီၤ, လၢမဲၢ်ချၢၣ်န့ၣ်ဒီးတၢ်ဆၢကတီၢ်တဘျီဒီး ဖးဒိကနၣ်ဟူလီၤသးဒီးအဝဲအံၤ ပသ့ၣ်ညါဘၣ်လံနီၤ, ကညီတၢ်ပၢၢ်ဆၢလၢကီၢ်ပယီၤပူၤန့ၣ် စးထီၣ်သးအဂ့ၢ်အကျိၤဒ်လဲၣ်, ဘၣ်မနုၤအဃိပဘၣ် စးထီၣ်ဖီၣ်စုကဝဲၤလဲၣ်န့ၣ် ဒီးသုသ့ၣ်ညါဘၣ်လီၤနီၤ. အဝဲအံၤဒုးကဖးဒိကနၣ်ဟူသုပှဲၤပှဲၤအံၤလီၤ. မ်ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ တမူတကိးမုၢ်ဂၤဖါတံၢ် ကိးဒံနီၢ်ဂၤဒဲး ဖိဒိၣ်ကၢ်လံၤ ပုၢ်ဖိဝဲၢ်ဖိလၢလီၢ်ခံ ဒီးမဲာ်သံမဲာ်ဘၣ် အဝဲနီၤ ယအဲၣ်ဒိးတဲလၢတံက့မဲာ်ဘၣ်ဂီၢ် ဒီးမ့ၢ်အိၣ်စ့ၢ်ကီးဒုး မုၢ်ကအိၣ်ဝဲတနံၤဒုးနီၤ အဲၣ်ဒိးဖျဲးထီၣ်ဝဲဒၣ်လံာ်သ့ၣ်တဖၣ်အံၤဒီး အဲၣ်ဒိးနီၤလီၤခီလီၤဒုးသ့ၣ်ညါက့ၤသုန့ၣ်လီၤ. ဖဲန့ၣ်ဆၢကတီၢ်ဒုး ယဆိကမိၣ်လၢ အဝဲသူၣ်စၢ်သးဘီၣ်သ့ၣ်တဖၣ်ဒုး အဝဲကသးပ့ၤနီၣ်ကွံာ်တၢ်ဂ့ၢ်ဖးအါလံ. ဘၣ်ဆၣ်သနာ်က့ဒီး သုမဲာ်သ့ၣ်နီၣ်က့ၤဖဲလၢတံဖးပၠးသုသ့ၣ်တဖၣ် သုမဲာ်ဒိကနၣ်က့ၤတဘျီတဘျီဒုး ကမ့ၢ်ဝဲဒၣ် တၢ်လၢအသ့ၣ်နီၣ်ဒုးသ့ၣ်နီၣ်ထီၣ်က့ၤသုလၢမိၢ်ပၢ်ဖံဖုအတၢ်လဲၤခီဖျိန့ၣ်လီၤ. အဝဲန့ၣ်လီၤ. မ်ကစၢ်ဆိၣ်ဂ့ၤက့ၤဘၣ်က့ၤပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုး.